နံၤလၢအဂ့ၤ ဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ ဒီပုၢ်ဒီဝဲၢ်သ့ၣ်, တနံၤညါအံၤ ယဟံးန့ၢ်ဝဲဒၣ်တၢ်ကစီၣ်လၢ Matichon Online အတၢ်ကစီၣ်တခါ, ဒီးတၢ်ကစီၣ်တခါန့ၣ်ဒီး ကွဲးဝဲဒၣ်ဘၣ်ဃးဒီး Ukraine အကီၢ်ခိၣ် အတၢ်တူၢ်ဘၣ်လၢဆၢကတီၢ်နၣ်ရံၣ်ခဲခါအံၤန့ၣ်လီၤ. ဖဲအပူၤကွံာ်ဖဲမဟါတနံၤ ယတဲဂုာ်တမူတကိးလံ လၢအမဲရကၤကွဲးလီၤဃာ်ဝဲဒၣ် အတၢ်ဘျၢတခါလၢကမၤဝဲဒၣ်တၢ်ပတုာ်တၢ်ခးလၢ Russia ဒီး Ukraine အဘၢၣ်စၢၤန့ၣ်, မ့ၢ်တၢ်ကွဲးလီၤဝဲဒၣ်တၢ်ဘျၢတခါလၢဘၣ်ဒိဘၣ်ထံး Ukraine ဖးနးညါ, အဃိသတးဒီးန့ၣ် တနံၤညါအံၤဒီး လၢ Ukraine အကီၢ်ခိၣ်အတၢ်ပာ်သးဟဲဖျါထီၣ်ဝဲဒၣ်န့ၣ်လီၤ. တၢ်ကစီၣ်န့ၣ် အဝဲ Matichon Online ကွဲးလီၤဝဲဒၣ်ခိၣ်တီတဲဝဲ Zelensky โอด ยูเครนเผชิญทางเลือกสุดหิน หลังทรัมป์ขีดเส้นตายรับแผนสันติภาพ တဲဝဲဒၣ်လၢ Zelensky န့ၣ် ကအုကကွါဒိၣ်မးလီၤ. ဘၣ်မနုၤအဃိသတးလဲၣ် တဲဝဲဒၣ်ခဲခါအံၤန့ၣ် Ukraine ဘၣ်သဂၢၢ်ဝဲဒၣ်ဒီးကျဲ လၢကဘၣ်ဃုထၢဝဲဒၣ်ကျဲတဘိလၢနးဒိၣ်မး ဖဲလၢ Donald Trump ကွဲးလီၤဃာ်ဝဲဒၣ် အတၢ်နဲၣ်လီၤတခါန့ၣ် လၢ Ukraine ကဘၣ်တူၢ်လိာ်အၢၣ်လီၤဝဲဒၣ် အတၢ်နဲၣ်လီၤတခါန့ၣ် အဝံၤအလီၢ်ခံန့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 22, 11, 2025 ဖဲဂီၤခီအနၣ်ရံၣ် 10 59 ပနံးဖဲအပူၤကွံာ်အံၤန့ၣ်လီၤ. တၢ်ကစီၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢ Reuters အတၢ်ကစီၣ်ပာ်ဖျါထီၣ်ဝဲဒၣ် လၢ Ukraine အကီၢ်ခိၣ် Volodymyr Zelensky အဝဲကတိၤလီၤဝဲဒၣ်တၢ်လၢအပှၤထံဖိကီၢ်ဖိသ့ၣ်တဖၣ်အမဲာ်ညါ အခီပညီ Zelensky န့ၣ်မ့ၢ် ကတိၤလီၤဝဲဒၣ်တၢ်လၢအဝဲ ကီၢ်ခိၣ်အတၢ်မၤလီၢ်အမဲာ်ညါလၢ Kyiv ဝ့ၢ်ဖးဒိၣ်အပူၤ ဖဲမဟါတနံၤ ဖဲ 21, 11, 2025 န့ၣ် အဝဲတဲဝဲဒၣ်ကကါအံၤ အဝဲဟ့ၣ်ပလီၢ်ဝဲဒၣ် Ukraine ပှၤထံဖိကီၢ်ဖိသ့ၣ်တဖၣ် တဲဝဲဒၣ် ပဝဲဒၣ် Ukraine ကီၢ်ခဲခါအံၤန့ၣ် ပဘၣ်သဂၢၢ်ဒီး လၢပကဘၣ်လၢာ်ကွံာ်ဒီးပတၢ်သဘျ့ ပမံၤလၤသၣ်ကပီၤသ့ၣ်တဖၣ်တအိၣ်လၢၤဘၣ်, ဒီးတကးဒံးဘၣ်ဘၣ်တဘၣ် ပတၢ်ဆီၣ်ထွဲမၤစၢၤလၢကဟဲလၢအမဲရကၤန့ၣ် ကလီၤမၢ်ကွံာ်စ့ၢ်ကီးဝဲဒၣ်, ဟဲသးခီဖျိလၢတဲဝဲဒၣ် အမဲရကၤကွဲးလီၤဃာ်ဝဲဒၣ် အတၢ်ဘျၢတခါအံၤ မ့ၢ်တၢ်ဘျၢလၢ Russia ဘၣ်သူၣ်ဘၣ်သးဝဲဒၣ်န့ၣ်လီၤ. ဒီးတခါဒ်တဲဝဲဒၣ် အမဲရကၤကီၢ်ခိၣ် အဝဲဒၣ်မၤသးဒ်သိးဒီးမၢန့ၢ်ဆူၣ်ဝဲဒၣ်လၢ Ukraine ကဘၣ်အၢၣ်လီၤဝဲဒၣ် တၢ်ဘျၢတခါအံၤ ဖဲလါထီၣ် 27 သီ 11 2025 အံၤန့ၣ်လီၤ. ဆူမဲာ်ညါစှၤသီ ဆူမဲာ်ညါစှၤသီလီၤလၢ Ukraine ကဘၣ်အၢၣ်လီၤဝဲဒၣ်တၢ်နဲၣ်လီၤတခါအံၤန့ၣ်လီၤ. ဝံၤဘျီန့ၣ် Ukraine အကီၢ်ခိၣ်တဲဝဲ ขณะนี้เป็นหนึ่งในช่วงเวลาที่ยากลำบากที่สุดในประวัติศาสตร์ของเรา ဆၢကတီၢ်ခါအံၤ တဲဝဲဒၣ် မ့ၢ်ဆၢကတီၢ်လၢနးနးကျံၤကျံၤဒိၣ်မး လၢပထံပကီၢ်အတၢ်မၤနီၣ်မၤဃါအပူၤန့ၣ်လီၤ. ตอนนี้แรงกดดันที่ยูเครนเผชิญอยู่นั้นหนักหนาสาหัสที่สุด တဲဝဲဒၣ်ခါခါအံၤ ပဝဲ Ukraine တၢ်လၢပဘၣ်သဂၢၢ်အီၤခါခါအံၤန့ၣ် မ့ၢ်တၢ်လၢအနးနးကျံၤကျံၤဒိၣ်မး Ukraine อาจจะต้องเผชิญกับทางเลือกที่ยากลำบากอย่างยิ่ง Ukraine ကဘၣ်သဂၢၢ်ဒီးကျဲလၢကဘၣ်ဃုထၢဝဲဒၣ် မ့ၢ်ကျဲလၢအနးဒိၣ်မး นั่นคือการสูญเสียศักดิ์ศรีและเสรีภาพ အခီပညီန့ၣ် ပမ့ၢ်အၢၣ်လီၤတူၢ်လိာ်ဒ်သိးဒီးအမဲရကၤကွဲးလီၤဃာ်ဝဲဒၣ်တၢ်ဘျၢတခါအံၤန့ၣ် ပတၢ်သဘျ့ပမံၤလၤသၣ်ကပီၤကလၢာ်ကွံာ်ဝဲဒၣ်န့ၣ်လီၤ. တၢ်တခါန့ၣ်မ့ၢ်တပှၢ်တၢၢ်အီၤပှၤတဂၤ, အခီပညီန့ၣ် မၤသးဒ်သိးဒီးပှၤကျဲကတၢၢ်, ပှၤစုကတၢၢ်ခီၣ်ကတၢၢ်, မၤတသ့မၤတဘၣ်လၢၤဘၣ်ဒီး ကဘၣ်အၢၣ်လီၤန့ၢ်ဆူၣ်က့ၤဝဲဒၣ်တၢ်အၢၣ်လီၤတခါန့ၣ်လီၤ. မံၤလၤသၣ်ကပီၤလီၤမၢ်လၢာ်လံ. အဝဲန့ၣ် Zelenskyy ကတိၤဝဲဒၣ်ဒီးအပှၤထံဖိကီၢ်ဖိသ့ၣ်တဖၣ် หรือไม่ก็เสี่ยงต่อการสูญเสียพันธมิตรสำคัญ မ့တမ့ၢ်ဘၣ်ခီန့ၣ် အခီပညီကျဲအဝဲအံၤန့ၣ် မ့ၢ်ကျဲလၢအခၣ်ဒိၣ်မး, ပမ့ၢ်တဃုထၢဘၣ်န့ၣ် ပကဘၣ်မၤသးဒ်သိးဒီး ပကဘၣ်ဒီၣ်တဲာ်ကွံာ် ပှၤလၢအဆီၣ်ထွဲပှၤအဒိၣ်ကတၢၢ်တဂၤအံၤန့ၣ်လီၤ. ယဆိကမိၣ်သးအဝဲအဲၣ်ဒိးတဲဝဲဒၣ်အမဲရကၤန့ၣ်လီၤ. ခဲခါအံၤခီန့ၣ်ဒီး အဲၣ်ဒိးစံးဝဲဒၣ်လၢ ပတၢ်ဒုးတၢ်ယၤသ့ၣ်တဖၣ်လဲၤအသးသ့ဒံး, ပခီၣ်ဆၢ Russia သ့ဒံး, ဟဲသးခီဖျိလၢအမဲရကၤအတၢ်မၤစၢၤပှၤ လၢကျိချံပှာ်သၣ်သ့ၣ်တဖၣ်အိၣ်ဒံးန့ၣ်လီၤ. ဘၣ်ဆၣ်နာ်က့ဒီးန့ၣ် တုၤမ့ၢ်လၢအဝဲမ့ၢ်ဃုထၢ မ့ၢ်မၢဝဲဒၣ်ပဃုထၢကျဲတဘိအံၤန့ၣ်ဒုး မ့ၢ်တၢ်လၢအနးဒိၣ်မး, ပမ့ၢ်ဃုထၢဘၣ်ဖုးန့ၣ်ဒုး ပမံၤလၤသၣ်ကပီၤကလီၤမး, ပမ့ၢ်တဃုထၢဘၣ်သၢပျၢၤဃီန့ၣ်ဒုး အဝဲသနာ်က့ကတၢၢ်ကွံာ်ပှၤလီၤ. အဲၣ်ဒိးစံးဝဲဒၣ်ကန့ၣ် Zelensky กล่าว และว่า ตนจะต่อสู้ตลอดเวลาเพื่อให้แน่ใจว่า อย่างน้อยสองข้อในแผนการนั้นจะไม่ถูกมองข้าม นั่นคือศักดิ์ศรีและเสรีภาพของชาวยูเครน တမံၤဂ့ၤတလါဂ့ၤ Zelensky တဲဝဲဒၣ်လၢသးကဂုာ်ကျဲးစၢးလၢအဂ့ၤကတၢၢ် လၢတၢ်ခံခါအံၤအဃိလီၤ. အခီပညီန့ၣ် ပှၤ Ukraine ဖိအတၢ်သဘျ့ ဒီးပှၤ Ukraine ဖိအမံၤလၤသၣ်ကပီၤအဂီၢ်န့ၣ်လီၤ. သးကဂုာ်ကျဲးစၢးက့ၤအကတၢၢ်ဒိၣ်ကတၢၢ်ဂ့ၤကတၢၢ်လၢတၢ်ခံခါအံၤအဃိန့ၣ်လီၤ. အခီပညီန့ၣ်ဒီး ပမ့ၢ်ဘၣ်ဃုထၢကျဲတဘိလၢ်လၢ်မ့ၢ်ဂ့ၤ လၢပှၤကွဲးဃာ်န့ၢ်ပှၤန့ၣ် မ်အသုတဘၣ်မ့ၢ် တၢ်လၢအမၤဟးဂီၤပဝဲဒၣ် Ukraine ပထံပကီၢ်ပတၢ်သဘျ့တဂ့ၤ, ဒီးမ်အသုတမၤဟးဂီၤစ့ၢ်ကီး ပ Ukraine ကီၢ်အမံၤလၤသၣ်ကပီၤတဂ့ၤ. အဝဲန့ၣ် Zelensky ကတိၤဝဲဒၣ်ဒီး အပှၤထံဖိကီၢ်ဖိသ့ၣ်တဖၣ်, ဝံၤဘျီန့ၣ် တဲဝဲဒၣ်လၢ ก่อนหน้านี้สหรัฐได้เสนอแผนสันติภาพ 28 ข้อ เพื่อยุติสงคราม การสู้รบระหว่างยูเครนกับรัสเซีย ဖဲအပူၤကွံာ်တသီခံသီန့ၣ်ဒီး အမဲရကၤ အဝဲဒၣ်နဲၣ်လီၤဝဲဒၣ်တၢ်ဘျၢ 28 ထံၣ် လၢကပတုာ်ကွံာ်ဝဲဒၣ်တၢ်ဒုးလၢ Ukraine ဒီး Russia အဘၢၣ်စၢၤန့ၣ်လီၤ. အဃိသတးဒီးန့ၣ်ဒီး တဲဝဲဒၣ် ประเด็นสำคัญในแผนดังกล่าวที่หลุดออกมา ระบุเรียกร้องให้ยูเครนสละดินแดนส่วนหนึ่งของตนเอง ลดขนาดกองทัพ တၢ်နဲၣ်လီၤတၢ်ဘျၢလီၤ 28 ထံၣ်အကျါန့ၣ်ဒီး ပၣ်ဃုာ်စ့ၢ်ကီးဝဲဒၣ်ဒီး Ukraine ကဘၣ်ဟ့ၣ်လီၤကွံာ်ဝဲဒၣ်အတၢ်လီၢ်တၢ်ကျဲ 20 မျးကယၤ, ကဘၣ်ကဲထီၣ်က့ၤဝဲဒၣ် Russia အတၢ်, ဝံၤဘျီန့ၣ် Ukraine ကဘၣ်မၤလီၤဆံးဝဲဒၣ် အသုးမုၢ်သံၣ်ဘိ, သုတဘၣ်အါန့ၢ်လွံၢ်ကလီၢ်ဂၤတဂ့ၤ, ဝံၤဘျီန့ၣ်ဒီး တဲဝဲဒၣ်လၢကဘၣ်ပာ်တ့ၢ်ကွံာ်စ့ၢ်ကီး အတၢ်မုၢ်လၢ်တိာ်ပာ်ဒိၣ်ဒိၣ်မုၢ်မုၢ်လၢကနုာ်လီၤကဲထီၣ်ဝဲဒၣ် NATO အ member တၢ်တခါအံၤ တဘၣ်ကဲထီၣ်အသးလၢၤဘၣ်လ့ၤတက့ၢ်. ด้วยแหล่งข่าวเปิดเผยว่าสหรัฐยังขู่จะตัดการแบ่งปันข่าวกรอง และการจัดหาอาวุธยุทโธปกรณ์ให้กับยูเครน หากเคียฟไม่ยอมรับสันติภาพดังกล่าว ဒ်န့ၣ် အမဲရကၤ လီၤဆီဒၣ်တၢ် Donald Trump မၤပျံၤစ့ၢ်ကီးဝဲဒၣ် Ukraine တဲဝဲဒၣ်လၢနမ့ၢ်တအၢၣ်လီၤတူၢ်လိာ် အဝဲသးတၢ်ကွဲး သးတၢ်ဘျၢ သးတၢ်မၤနီၣ်မၤဃါ သးတၢ်နဲၣ်လီၤတခါအံၤမးန့ၣ်ဒုး သးကဒီၣ်တဲာ်ဖၠးတဲာ်ကွံာ် ဘၣ်ဃးဒီးသုးအတၢ်ကစီၣ်တၢ်ခူသူၣ်လၢပဟ့ၣ်လီၤပသး ပဒုးနၢ်ပၢၢ်လီၤပသး အခီပညီ Russia အခီၣ်ခါမၤသးဒ်လဲၣ်န့ၣ် သးဒုးသ့ၣ်ညါလၢအပူၤကွံာ်န့ၣ် သးတဟ့ၣ်နၤလၢၤဘၣ်. ဝံၤဘျီန့ၣ်ဒီးတၢ်စုကဝဲၤလၢအဒိၣ်ထီၣ်သ့ၣ်တဖၣ် သးတဟ့ၣ်လီၤ Ukraine စ့ၢ်ကီးလၢၤဘၣ်. နထံၣ်ဧါန့ၣ် အဝဲအံၤမ့ၢ်ဝဲဒၣ်တၢ် မၤန့ၢ်ဆူၣ်တခါလီၤ တဲညီလိၤလိၤ, မ့ၢ်ဝဲဒၣ်တၢ်မၤန့ၢ်ဆူၣ်ဝဲဒၣ် Ukraine အကီၢ်လၢကဘၣ် နသးမံဂ့ၤ နသးတမံဘၣ်ဂ့ၤ နကဘၣ်အၢၣ်လီၤလီၤ နကဘၣ်စဲးထိလီၤလီၤ ကကန့ၣ်န့ၣ် အဝဲအံၤမ့ၢ်ဝဲဒၣ် တၢ်ဃုထၢလၢအခးဒိၣ်မးဒိၣ်ကတၢၢ်တခါန့ၣ်လီၤ. ဝံၤဘျီန့ၣ် ကွဲးဝဲဒၣ် ทำเนียบขาวยังไม่ได้ให้ความเห็นใดต่อประเด็นการกล่าวอ้างข้างต้น แต่เจ้าหน้าที่ระดับสูงของสหรัฐรายหนึ่งกล่าวภายหลังว่า การกล่าวหาสหรัฐจะ တဲဝဲဒၣ်လၢ ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ်ဒီး အမဲရကၤ အကီၢ်တကပၤ ဘၣ်ဃးဒီးတၢ်နဲၣ်လီၤတၢ်ဘျၢလီၤ 28 ထံၣ်န့ၣ် အသုဝဲသ့ၣ်တဖၣ် တသီၣ်ထီၣ်သဲထီၣ်နီတမံၤဒံးဘၣ်. ဘၣ်ဆၣ်သနာ်က့ဒီး တဲဝဲဒၣ်လၢမ့မ့ၢ်လၢ တၢ်တဟ့ၣ်ခီဟ့ၣ်နီၤလီၤသုးအတၢ်ခူသူၣ်ဘၣ်တခါန့ၣ် တမ့ၢ်တၢ်မ့ၢ်တၢ်တီဘၣ် တဲဝဲဒၣ် အဝဲစံးဝဲဒၣ်ကကန့ၣ် တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါန့ၣ် တဲဝဲဒၣ်လၢ Zelenskyy တပၤဃီန့ၣ်ဒီး အဝဲ ပာ်ဖျါအါထီၣ်ကဒီးဝဲဒၣ်ကကအံၤ တဲဝဲဒၣ်သးကကတိၤသကိးကွၢ်တၢ်ဒီး ထံကီၢ်လၢအဆီၣ်ထွဲသး လၢအအိၣ်ဝဲဒၣ်လၢ Europe တကပၤ ဒ်အမ့ၢ်ဝဲဒၣ် United Kingdom မ့ၢ်ဂ့ၤ, Germany မ့ၢ်ဂ့ၤ, France သ့ၣ်တဖၣ်မ့ၢ်ဂ့ၤ, သးကကတိၤသကိးတၢ်ဒီး ပှၤသ့ၣ်တဖၣ်အံၤ တဲဝဲဒၣ် အဃိသတးဒီးန့ၣ်ဒီးမ့ၢ် ပကဘၣ်မၤကဒီးကကလဲၣ် ဘၣ်ဃးဒီးကျဲလၢသးဘၣ်ဃုထၢအီၤသ့ၣ်တဖၣ်အံၤန့ၣ်လီၤ. ဝံၤဘျီန့ၣ်ဒီး တၢ်ကစီၣ်ကွဲးကဒီးဝဲ တဲဝဲဒၣ် แหล่งข่าวสามรายบอกกับรอยเตอร์ว่า ยูเครนกำลังจัดทำข้อเสนอโต้แย้งแผนสันติภาพ 28 ข้อของสหรัฐ ร่วมกับสหราชอาณาจักร ฝรั่งเศส และเยอรมนี တဲဝဲဒၣ်တၢ်ကစီၣ်န့ၣ်ဒုးပာ်ဖျါကဒီးစ့ၢ်ကီးဝဲဒၣ်လၢ Ukraine သနာ်က့ အဝဲက ပကတဲကလဲၣ်ခီလဲၣ် จัดทำข้อเสนอโต้ အခီပညီန့ၣ် အဝဲကထုးထီၣ်စ့ၢ်ကီးဝဲဒၣ် လံာ်တခါ လၢကထီဒါဝဲဒၣ်တၢ် 28 ထံၣ်လၢအမဲရကၤကွဲးဃာ်ဝဲဒၣ်အံၤန့ၣ် အတၢ်ထီဒါတခါအံၤန့ၣ်ဒီး အဝဲကထုးထီၣ်ဝဲဒၣ်လံာ် ကပၣ်ဃုာ်ဝဲဒၣ်ဒီး UK ကပၣ်ဃုာ်ဝဲဒၣ်ဒီး France ကပၣ်ဃုာ်စ့ၢ်ကီးဝဲဒၣ်ဒီး Germany န့ၣ်လီၤ. အခီပညီန့ၣ် ဆိကမိၣ်လၢအဝဲကရှဲလဲၣ်က့ၤဝဲဒၣ် ဘၣ်မနုၤအဃိသတးလဲၣ်, နတၢ် 28 ထံၣ်န့ၣ် ပတူၢ်လိာ်နတၢ်တသ့ကိးထံၣ်ဒဲးဘးန့ၣ် လၢမနုၤအဃိသတးလဲၣ်. အခီပညီန့ၣ်ဒီး ကီၢ်လၢယကိးထီၣ်မံၤမ့ၢ်ကီး UK မ့ၢ်ဂ့ၤ France မ့ၢ်ဂ့ၤ Germany မ့ၢ်ဂ့ၤန့ၣ်ဒီး ကအိၣ်ဃူဝဲဒၣ်လၢ Ukraine တကပၤ လၢကထီဒါသကိးဝဲဒၣ်တၢ် 28 ထံၣ်အံၤန့ၣ်န့ၣ်လီၤ. ဝံၤဘျီန့ၣ်ဒီး တၢ်ကစီၣ်န့ၣ်ကွဲးကဒီးဝဲတဲဝဲဒၣ် မ့မ့ၢ်လၢ Putin တကပၤဃီန့ၣ်ဒီး အဝဲပာ်ဖျါထီၣ်ဝဲဒၣ်ဖဲ 21 သီမုၢ်နၤခီ ဘၣ်ဃးဒီးအဝဲအမဲရကၤအတၢ်ဘျၢ 28 ထံၣ်လၢ ကမၢန့ၢ်ဆူၣ်ဝဲဒၣ် Ukraine လၢကဘၣ် sign ထိလီၤအံၤန့ၣ် အဝဲ Putin ခီန့ၣ် တဲဝဲဒၣ်လၢ แผนของสหรัฐอาจจะเป็นพื้นฐานสำหรับการยุติความขัดแย้งที่ยืดเยื้อมาเกือบ 4 ปี. နထံၣ်ဧါန့ၣ် တၢ်ဘၣ်န့ၢ်ဝဲ Putin သးယါဒီး တဲဝဲဒၣ် အမဲရကၤအတၢ်ဘျၢ 28 ထံၣ်န့ၣ်ဒုး ဘၣ်တဘၣ် တဲဝဲဒၣ် ကမ့ၢ်ဝဲဒၣ်ကျဲ လၢကပတုာ်ဝဲဒၣ်တၢ်ဒုးလၢကထီၣ်ဘး 4 နံၣ်လၢတၢ်တဘျီညါအံၤန့ၣ်လီၤ. တဲဝဲဒၣ်ပမ့ၢ်ဘၣ်ကွၢ်လၢအလၢအပူၤကွံာ်န့ၣ်ဒုး အဝဲ Putin န့ၣ် တထံၣ်ဃုာ်ဒီးအမဲရကၤလၢတၢ်ဂ့ၢ်တၢ်ကျိၤဘၣ်အါမံၤအါမံၤ, ဘၣ်ဆၣ်သနာ်က့ဒီးတၢ်တဘျီညါဒုးဖျါလၢ Putin ဘၣ်သူၣ်ဘၣ်သးဝဲဒၣ်ကစီဒီန့ၣ်လီၤ. တၢ်ကစီၣ်န့ၣ်ကွဲးကဒီးဝဲဒၣ်ဆူမဲာ်ညါနီၤ တဲဝဲဒၣ်တၢ် 28 ထံၣ်အံၤန့ၣ် ဒ်သိးလၢတၢ်ဒုးန့ၣ် ကပတုာ်ကွံာ်ဝဲဒၣ်အသးလၢ Russia ဒီး Ukraine အဘၢၣ်စၢၤသ့ၣ်တဖၣ်န့ၣ်ဒီး တဲဝဲဒၣ်လၢ ยูเครนต้องถอนกำลังออกจากดินแดนที่ยูเครนยังคงควบคุมอยู่ในจังหวัดทางตะวันออกที่รัสเซียอ้าง တၢ် 28 ထံၣ်အကျါန့ၣ်ဒီး ပၣ်ဃုာ်စ့ၢ်ကီးဝဲဒၣ် တဲဝဲဒၣ် လၢ Ukraine အကစၢ်တၢ်လီၢ်လီၤ. တၢ်လီၢ်လၢ Ukraine အိၣ်ဒံးဝဲဒၣ်အပူၤ အကစၢ်ကီးလီၤနီၤ လၢအအိၣ်ဒံးဝဲဒၣ်ခဲခါအံၤန့ၣ် ဘၣ်ဆၣ်သနာ်က့ တၢ်လီၢ်သ့ၣ်တဖၣ်န့ၣ် Russia ပာ်ပနီၣ်ဃာ်ဝဲဒၣ်လၢမ့ၢ်အတၢ် Russia ပာ်ပနီၣ်ဃာ်ဝဲဒၣ်လၢမ့ၢ်အတၢ်အဃိန့ၣ်ဒီး Ukraine န့ၣ် ဘၣ်ထုးထီၣ်ကွံာ်အသုးလၢတၢ်လီၢ်လၢ Russia ပာ်ပနီၣ်ဃာ်ဝဲဒၣ်န့ၣ်လီၤ. ဒီးတၢ်ခါအံၤဒုးမၤကစၢ်လဲၣ်ပှၤတဂၤ တၢ်ခိၣ်ထီၣ်ခိၣ်ကလီၤလၢအဝဲ Ukraine အဂီၢ်လၢ ဝံၤဘျီန့ၣ်ဒီး ဒ်သိးယတဲမုၢ်ကီၢ်န့ၣ် တဘၣ်နုာ်လီၤလၢ NATO ဘၣ်. ဝံၤဘျီန့ၣ်ဒီး အဝဲဒၣ်သုးန့ၣ် တမ့ၢ်လွံၢ်ကလီၢ်ဘၣ် မၤအါထီၣ်က့ၤဝဲစဲးဖိ, Ukraine အသုးန့ၣ် တဘၣ်အါန့ၢ်အဂၤဃုကလီၢ်ဘၣ် တဲဝဲဒၣ်. ဝံၤဘျီန့ၣ်ဒီး ထံကီၢ်လၢ NATO အထံကီၢ်န့ၣ် တဘၣ်နုာ်လီၤ မၤစၢၤဝဲဒၣ်တၢ်လၢ Ukraine အကီၢ်ပူၤဘၣ်န့ၣ်လီၤ. တၢ်ကစီၣ်န့ၣ်ဒီး ကွဲးဝဲဒၣ်တလီၤဆီလိာ်သးဒီးဖဲမဟါယတဲဂုာ်တမူတကိးသ့ၣ်တဖၣ်ဘၣ်. ဘၣ်ဆၣ်န့ၣ်ဒီးတၢ်လၢအရ့ဒိၣ်ကတၢၢ်န့ၣ်ဒီး ဖဲယတဲဖဲအခိၣ်တီန့ၣ်လီၤ. Zelenskyy န့ၣ်ဒီး ကတိၤပာ်ဖျါထီၣ်ဝဲဒၣ်ဒီးပှၤထံဖိကီၢ်ဖိသ့ၣ်တဖၣ် လၢခဲခါအံၤန့ၣ် ပထံပကီၢ်ဘၣ်သဂၢၢ်ဒီးတၢ်ကီတၢ်ခဲဒိၣ်ဒိၣ်မုၢ်မုၢ် လၢကျဲလၢပကဘၣ်ဃုထၢအီၤတဘိအံၤန့ၣ်လီၤ. အဝဲန့ၣ်ဒုး ပမ့ၢ်ဃုထၢအီၤန့ၣ်ဒီး အခီပညီပမံၤလၤသၣ်ကပီၤဒီးပတၢ်သဘျ့သ့ၣ်တဖၣ် ကလီၤမၢ်ကွံာ်ဝဲဒၣ်ခဲလၢာ်ခဲဆ့. အဝဲန့ၣ်ဒီးမ့ၢ်ဝဲဒၣ် အမဲရကၤအတၢ်ကွဲးဃာ်န့ၢ်ဝဲဒၣ် Ukraine တၢ်ဂ့ၢ် 28 ထံၣ်န့ၣ်လီၤ. ပာ်ဖျါဒုးသ့ၣ်ညါတမူတကိးထဲအံၤလီၤ. တၢ်ဘျုး.